ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤပၢထီၣ်လံနီၤ, မဟါတနံၤတချုးအါဘၣ်နီၤ, အဃိသတးဒီးတနံၤညါအံၤဒီးချုးလံနီၤ, ကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤနီၤ, ပှၤခဲလၢာ်န့ၣ်အိၣ်ဝဲဒၣ်သၢဂၤနီၤ, ပှၤတိခိၣ်တဂၤန့ၣ် အအံၤတဂၤဆှၢဃီၤစ့န့ၣ် လၢလါထီၣ် 6 သီလံနီၤ, ဘၣ်ဆၣ်သနာ်က့ဒီးအတၢ်ဟဲတုၤဖဲမဟါလီၤနီၤ. ပှၤဆှၢဃီၤစ့တဂၤအံၤန့ၣ်နီၤ ပကိးဝဲဒၣ်မံၤလၢ အဲၣ်ဖိဒီး Chelsea နီၤ, အဝဲတၢ်ဒီမါဝၤခံဂၤအံၤနီၤ အဝဲအိၣ်ဝဲဒၣ်လၢ Salt Lake City နီၤ လၢ Utah ကီၢ်အမဲရကၤနီၤ, အပူၤကွံာ်အဝဲဆှၢဃီၤတၢ်မၤစၢၤတဘျီလံစ့ၢ်ကီးနီၤ, ဒီးတဝီညါအံၤ အဝဲဆှၢဃီၤကဒီးဝဲဒၣ်လံနီၤ, ဆှၢဃီၤဝဲစ့န့ၣ် 1,989.89 ဘးဒီး 37 စတၢၣ်နီၤ. စ့သ့ၣ်တဖၣ်အံၤန့ၣ် ခီဖျိလၢအဝဲသွီနုာ်ဃီၤဝဲဒၣ်လၢ bank account ပူၤ အဃိသတးန့ၣ်ဒီး စ့ဟဲဝဲနုာ်ဝဲဒၣ်ပှဲၤပှဲၤနီၤ ခဲလၢာ်ခဲဆ့န့ၣ်လီၤနီၤ. အဃိသတးန့ၣ်နီၤ အစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤနီၤ, မၢမၤစၢၤဝဲဒၣ်တၢ်သူၣ်ထီၣ်တိာ်ထးတၢ်ဘါယွၤသရိာ်နီၤ. စ့သ့ၣ်တဖၣ်အံၤန့ၣ်ဒီး ယဆိကမိၣ်သးလၢကမၤစၢၤဝဲဒၣ်ခဲလၢာ်လီၤနီၤ. ခီပညီန့ၣ် ခဲလၢာ်န့ၣ်ဒီး 1,989 ဘးဒီး 37 စတၢၣ်န့ၣ်နီၤ. အတၢ်ဃိသတးစ့ခါဒီးတၢ်ကွၢ်စံၣ်ကွၢ်စးနၤနီၤ, 989 ဘးဒီး 37 စတၢၣ် အိၣ်တ့ၢ်က့ၤ 11 ဘးက့ၤဒီး ကထီၣ်ဘးတမၢတပီၢ် အဃိသတးန့ၣ်ဒီး ယမၤပှဲၤထီၣ်န့ၢ်လီၤသုဘၣ်နီၤ. 11 ဘးန့ၣ် ကဲဝဲဒၣ် တကလးတမၢနီၤ လၢမၤစၢၤဝဲဒၣ်တၢ်သူၣ်ထီၣ်နီၤ တိာ်ထးတၢ်ဘါယွၤသရိာ်တဘျီညါအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဲၣ်ဖိဒီး Chelsea နီၤ အိၣ်ဝဲဒၣ်လၢ Salt Lake City လၢ Utah လၢကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤ အဝဲဒၣ်ဆှၢဃီၤဝဲဒၣ်စ့ဒီသကိးခံဂၤနီၤ, ကိးဝဲဒၣ်အမံၤလၢ တံဖါသူတဂၤ ဒီးထိကံၣ်လ့တဂၤနီၤ, ခံဂၤနီၤ. ခံဂၤန့ၣ် အဝဲအိၣ်ဝဲဒၣ်လၢ Rochester လၢ New York ကီၢ်အမဲရကၤနီၤ, ဆှၢဃီၤဝဲဒၣ်စ့ 12,043 ဘးဒီး 43 စတၢၣ်နီၤ. 43 စတၢၣ်ခါဒုးထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့နီၤ 12,043 ဘးန့ၣ်လီၤ. ဒီးပှၤမၤစၢၤတၢ်ခံဂၤအံၤန့ၣ်နီၤ, တံဖါသူန့ၣ်မၤစၢၤဝဲဒၣ်ခံပီၢ်နီၤ, ဒီးထိကံၣ်လ့န့ၣ်မၤစၢၤဝဲဒၣ်ခံပီၢ်, ခဲလၢာ်န့ၣ် ကဲဝဲဒၣ်စ့လွံၢ်ပီၢ်နီၤ လၢအမဲရကၤအစ့န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲပှၤစ့ကစၢ်မၢလီၤဃာ်ယၤ တဲဝဲဒၣ်မၢမၤစၢၤဝဲဒၣ်စဲးကတိၤတၢ်နီၤ လၢယသကိးတဂၤပာ်ဖျါထီၣ်ဝဲဒၣ်န့ၣ် တကလးတမၢလွံၢ်ပီၢ်ဒီးသၢဘးနီၤ. ဝံၤဘျီန့ၣ် အဝဲဟ့ၣ်လီၤယၤတၢ်လဲၤတၢ်က့ၤအဂီၢ်တမၢနီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တံဖါသူဒီးထိကံၣ်လ့နီၤ လၢ Rochester New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဒီးအကတၢၢ်တဂၤနီၤ, အအံၤတဂၤအံၤန့ၣ် အဝဲဒၣ် ယသကိးတဂၤနီၤ, အဝဲဒၣ်ဆှၢဃီၤဝဲဒၣ်စ့တခါနီၤ, ဆှၢဃီၤဝဲဒၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢကၠီမီၣ်နီၤ. ကၠီမီၣ်န့ၣ် အိၣ်ဝဲဒၣ်လၢ Bendigo လၢကီၢ်အီစထြ့လယါ, ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 54,064 ဘးနီၤ, 54,064 ဘး. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ်မၢလီၤဃာ်ယၤလၢမၢထုးဃာ်လၢယဂီၢ်တမၢတဲဝဲဒၣ်နီၤ, အဃိသတးန့ၣ် အိၣ်တ့ၢ်က့ၤဝဲဒၣ် 44,064 ဘးန့ၣ်နီၤ, အဝဲဒၣ်မၤစၢၤဝဲဒၣ်စဲးကတိၤတၢ်နီၤ လၢကဘၣ်တၢ်သူအီၤလၢပ့ဆှါဘံၣ်ဘၢသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ကၠီမီၣ်အိၣ်ဝဲဒၣ်လၢ Bendigo ကီၢ်အီစထြ့လယါအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးမ့မ့ၢ်လၢစဲးကတိၤတၢ်န့ၣ် လဲၤပှ့ၤဟ့ၣ်လီၤပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ်ဝံၤလံနီၤ. ဖဲမဟါတနံၤယလီၤမၢ်န့ၣ်ဒီး အဝဲဒၣ်ယသူတၢ်ဆၢကတီၢ်နီၤ လၢလဲၤဃုပှ့ၤနီၤ လဲၤဃုကးဝံၤဘျီန့ၣ်ဒီး လဲၤဆှၢဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံန့ၣ်လီၤ. လဲၤကဒါက့ၤလၢအဝဲဒၣ်စ့ပာ်ဖှိၣ်လၢတိာ်ထးတၢ်ဘါယွၤသရိာ်အဂီၢ် တၢ်သူၣ်ထီၣ်တစဲးဖိနီၤ. တနံၤညါဒီးန့ၢ်အါထီၣ်ကဒီးဝဲဒၣ်လၢ အဲၣ်ဖိဒီး Chelsea တကလးတမၢန့ၣ်ဒီး စ့န့ၣ် ခဲခါအံၤအိၣ်ဝဲဒၣ်လၢ ကမၤစၢၤဝဲဒၣ် တိာ်ထးတၢ်ဘါယွၤသရိာ် ကသူၣ်ထီၣ်သရိာ်အဂီၢ်န့ၣ်နီၤ စ့အိၣ်ဝဲဒၣ်လၢယစုပူၤ 38,000 နီၤ, 38,000 လံန့ၣ်လီၤ. ပလိၣ်ဘၣ်ဒုး ပလိၣ်ဘၣ်ဖးအါဒံးညါနီၤ. အဃိသတးဒီးသုသးမ့ၢ်အိၣ်လၢကမၤစၢၤ သုဆှၢဃီၤတၢ်မၤစၢၤဆူယအိၣ်သ့န့ၣ်လီၤ. တဂီၤညါအံၤ ဒုးသ့ၣ်ညါ ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.